စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 23 သီ, 2023 ဒီးပကမၤလိသကိးလံာ် နဃ့မယၤ အဆၢဒိၣ် 5 အဆၢဖိ 1 ပတုၤ 19 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးလီၤ. နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နတ့လီၤပာ်လီၤမုၢ်နံၤမုၢ်သီ တၢ်ဆိၣ်ဂ့ၤဆိၣ်ဝါသီသီသ့ၣ်တဖၣ်လၢပဂီၢ်, ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် နကလုၢ်ကထါတၢ်ကွဲးအသီသ့ၣ်တဖၣ်အိၣ်လၢပဂီၢ်လီၤ. ပကမၤလိသကိး, ပကန့ၢ်ဂံၢ်န့ၢ်ဘါ, ပကဘၣ်ဆိၣ်ဂ့ၤဆိၣ်ဝါ, ကစၢ်ကွၢ်လီၤပှၤတဂၤဘၣ်တဂၤ, အိၣ်ဆိးလဲၤက့ၤဖံးမၤအီၤတမံၤလၢ်လၢ်, ကစၢ်ဆှၢပှၤ, ဒုးပျံၤဖုးပှၤဒီးဒုၣ်အၢဒါသီ, မုၣ်ကီၤလံၢ်တၢ်လ့ပစီ, ဒီးပကဘၣ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူတၢ်လဲၤတၢ်ဖံးတၢ်မၤခဲလၢာ်ခဲဆ့အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်နဃ့မယၤ အဆၢဒိၣ် 5 အဆၢဖိ 1 ပတုၤ 19 န့ၣ်နီၤ, တၢ်ဂ့ၢ်မိၢ်ပှၢ်ဒ်ခ့ခါကျိာ်အသိးန့ၣ် အိၣ်ဝဲခံမံၤလီၤ. တၢတမံၤ တၢ်မၤနၢၤ, တၢ်မၤနၢၤမၤဂ့ၤ ပှၤဖှီၣ်ဖိယာ်ဖိ, အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် သူၣ်ထီၣ်ဘှီထီၣ်တၢ်ဒီး တနီၤနီၤန့ၣ် ဘၣ်လၢာ်ဆၢလၢာ်ကတီၢ် လၢာ်ဂံၢ်လၢာ်ဘါ လၢာ်အီၣ်လၢာ်အီ လၢတၢ်ဖံးတၢ်မၤအဂီၢ်ဒီး အခီပညီန့ၣ်န့ၣ် အဝဲအံၤန့ၣ်န့ၣ် တၢ်လိၣ်အိၣ်ဝဲဒၣ်, ဒီးအဃိသတးန့ၣ် တၢ်မၤဂ့ၤတက့ၢ် ပှၤဖှီၣ်ဖိယာ်ဖိသ့ၣ်တဖၣ်လီၤ. အဆၢဖိ 1 ပတုၤ 12, ဒီးခံမံၤတမံၤန့ၣ် စီၤနဃ့မယၤ, စီၤနဃ့မယၤအတၢ်တအဲၣ်လီၤအသး, တၢ်လၢစီၤနဃ့မယၤဒ်အမ့ၢ်ပဒိၣ်ဖးဒိၣ်တဂၤအသိးန့ၣ်ဒီး အိၣ်လၢနူၢ်ၡူၡၣ် ဒီးအဝဲအိၣ်ဒီးတၢ်ခွဲးတၢ်ယာ် ဘၣ်ဆၣ်က့န့ၣ်ဒီး တၢ်ခွဲးတၢ်ယာ်လၢအဒိးန့ၢ်ဘၣ်ခဲလၢာ်ခဲဆ့န့ၣ် အဝဲညိကွံာ်ဝဲ, ဒီးဟ့ၣ်လီၤဝဲဒၣ်လၢပှၤခဲလၢာ်အဂီၢ်အံၤန့ၣ်လီၤ. Life Application Bible ညါပူၤန့ၣ် စံးဝဲဒၣ် Nehemiah deals with opposition, စီၤနဃ့မယၤအတၢ်ဘၣ်ထွဲလိာ်သးဒီးတၢ်လၢထီဒုၣ်ထီဒါအီၤလီၤ. ခံတဂၤန့ၣ် the generosity of Nehemiah, တၢ်လၢစီၤနဃ့မယၤန့ၣ်န့ၣ် အဝဲအံၤန့ၣ်န့ၣ် တနံၤတနံၤအဂီၢ် ဒ်ပဒိၣ်အပှၢ်အသိး အတၢ်အီၣ်တၢ်အီလၢအဒိးန့ၢ်ဘၣ်သ့ၣ်တဖၣ်န့ၣ် အဝဲဒၣ်ဘုၣ်အီၣ်ဘုၣ်အီဝဲပှၤဂုၤပှၤဂၤသ့ၣ်တဖၣ်အံၤန့ၣ်လီၤ. Bible Knowledge Commentary အံၤန့ၣ်န့ၣ် အဝဲဒၣ်တၢ်ဂ့ၢ်မိၢ်ပှၢ်န့ၣ် ပာ်လီၤဝဲဒၣ် Nehemiah's handling of internal problems, တၢ်လၢဖံးတၢ်မၤတၢ်န့ၣ် external problems, internal problem, external problem န့ၣ် ခဲအံၤန့ၣ် ဒုၣ်ဒါယဲန့ၣ် ပှၤလၢအဲၣ်ဒိးမၤတံာ်တာ်တၢ်ယဲန့ၣ် internal problem န့ၣ် အခီပညီန့ၣ် ပှၤလၢအမၤသကိးတၢ်ဒီးနၤအတၢ်ကီတၢ်ခဲသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်အတၢ်ဖှီၣ်တၢ်ယာ် အတၢ်ကီတၢ်ခဲ အဝဲ internal problems သ့ၣ်တဖၣ်, အဆၢဖိ 1 ပတုၤ 13 လီၤ. တၢတမံၤအံၤန့ၣ်န့ၣ် the problems and Nehemiah initial response, တၢ်ကီတၢ်ခဲသ့ၣ်တဖၣ်ဒီး စီၤနဃ့မယၤစးထီၣ် မၤဘၣ်ထွဲလိာ်အသးဒီးတၢ်ကီတၢ်ခဲသ့ၣ်တဖၣ် အဆၢဖိ 1 ပတုၤ 7 လီၤ. ခံခါတခါန့ၣ် Nehemiah's action, စီၤနဃ့မယၤအတၢ်ဖံးတၢ်မၤသ့ၣ်တဖၣ် အဆၢဖိ 7 ပတုၤ 11, သၢခါတခါန့ၣ် the people response, ပှၤဂီၢ်မုၢ်သ့ၣ်တဖၣ်န့ၣ် အတၢ်မၤဆၢက့ၤ အဆၢဖိ 12 ပတုၤ 13, ဒီးလွံၢ်ခါတခါန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် Nehemiah's service as governor, အဝဲဒ်မ့ၢ်ပဒိၣ်ဖးဒိၣ်တဂၤအသိးန့ၣ် တၢ်မၤလၢအဝဲဟ့ၣ်ထီၣ်ဝဲအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲ အဆၢဖိ 7, 15, 11, 19 ယဲန့ၣ်နီၤ. အဆၢဖိ 7 အံၤန့ၣ် စံးဝဲဒၣ်, ဒီးယဆိကမိၣ်လီၤယသး, ဒီးယသိၣ်ဃီၣ်ပှၤအိၣ်ဖျဲၣ်ပဒိၣ်ဒီးပဒိၣ်တဖၣ်ဒီးယစံးဘၣ်အီၤ, သုဃ့စ့အ့ၣ်, တဂၤလၢအဒီပုၢ်ဝဲၢ် တဂၤလၢအဒီပုၢ်ဝဲၢ်လီၤ. ဒီးယပာ်တၢ်အိၣ်ဖှိၣ်ဖးဒိၣ်ထ ထီဒါအီၤလီၤ. အခီပညီန့ၣ် ပဒိၣ်ဖးဒိၣ်ဆၢလၢအဟဲက့ၤမၤသကိးတၢ်ဒီးအီၤစ့ၢ်ကီးန့ၣ် တနီၤဃ့ပှၤမီၢ်လၢစ့အ့ၣ်အဃိသတးန့ၣ်န့ၣ်ဒီး အဝဲဒၣ်ဘၣ်ပာ်လီၤတၢ်လၢအထီဒါပှၤဒ်န့ၣ်အသိးသ့ၣ်တဖၣ်အံၤန့ၣ်လီၤ. ဒီးအဆၢဖိ 11 န့ၣ် စံးဝဲဒၣ်လၢ လၢမုၢ်မဆါတနံၤဟ့ၣ်က့ၤအီၤလၢအဟီၣ်ခိၣ်အကိာ် အစပံးလီၢ်အကိာ် အစပံးထံအလီၢ် ဒီးအသ့ၣ်စၤယံၤအလီၢ် ဒီးအဟံၣ်ဃီတက့ၢ်. ဒီးကျိၣ်စ့ဒီးဘုအိၣ်ဃိဒီးစပံးထံ ဒီးသိလၢသုမၤန့ၢ်လၢအီၤန့ၣ် ဟ့ၣ်က့ၤအီၤလၢအပူ 101 ပူ အပူ 101 ပူန့ၣ်တက့ၢ်. အခီပညီန့ၣ် တၢ်လၢနဟံးန့ၢ်က့ၤလၢပှၤအိၣ်ဆၢ နဘၣ်ဟ့ၣ်က့ၤအီၤ အခီပညီ အပူ 101 ပူ 101 ပူ တလါတဘျီန့ၣ်နီၤ အဝဲန့ၣ် commentary န့ၣ်တဲဒ်န့ၣ် ဒီးအဆၢဖိ 15 န့ၣ် စံးဝဲဒၣ် မ့မ့ၢ်ပဒိၣ်ဖးဒိၣ်လၢအအိၣ်ဝဲလၢယမဲာ်ညါတဖၣ်န့ၣ် ဃၢဝဲလၢပှၤဂီၢ်မုၢ်အဖီခိၣ် အခီပညီ အဝဲသ့ၣ်အိၣ်လၢပှၤဂီၢ်မုၢ်ဖီခိၣ်ဒီး ဟ့ၣ်တၢ်ခိ ဃ့တၢ်ခိတၢ်သွဲ ဃ့တၢ် အခီပညီန့ၣ် အထီၣ်နါသ့ၣ်တဖၣ် ဃၢဝဲလၢပှၤဂီၢ်မုၢ်အဖီခိၣ် လၢၡ့က့လး 40 အမဲာ်ညါန့ၣ် ဟံးန့ၢ်ကိၢ် အခီပညီန့ၣ် တၢ်ခိတၢ်သွဲအမဲာ်ညါန့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်ကိၢ် ဒီးစပံးထံလၢအီၤလီၤ. ဒီးအခ့အပှၤတဖၣ်ဒၣ်လဲာ်ပၢပှၤဂီၢ်မုၢ်လီၤ. မ့မ့ၢ်ယဲဒၣ်အံၤ ယတမၤဘၣ်ဒ်န့ၣ်ဘၣ် လၢတၢ်ပျံၤယွၤအဃိအံၤန့ၣ်လီၤ. အဆၢဖိ 19 န့ၣ် စံးဝဲဒၣ်လၢ ကစၢ်ဧၢ, သ့ၣ်နီၣ်ထီၣ်က့ၤယၤ လၢတၢ်ဂ့ၤအဂီၢ် ဒ်ကယဲၢ်တၢ်လၢယမၤပှၤဂီၢ်မုၢ်အသိးန့ၣ်တက့ၢ်. အခီပညီန့ၣ် စီၤနဃ့မယၤဒီးဘါထုကဖၣ်လၢကစၢ်ယွၤကသ့ၣ်နီၣ်ထီၣ်က့ၤအီၤ လၢတၢ်ဂ့ၤအဂီၢ် ဒ်အဝဲဒၣ်အသးအိၣ်ဘၣ်ပှၤဂီၢ်မုၢ်အါအသိးန့ၣ်ဒီး ကစၢ်ယွၤကသးအိၣ်ဘၣ်အီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူတဖၣ်လီၤ. တၢ်ကတိၤလၢညါန့ၣ်န့ၣ် လီၤလးခွဲးယာ်ခဲလၢာ်ဟ့ၣ် အခီပညီ တၢ်လီၤတၢ်လး တၢ်ခွဲးတၢ်ယာ် အဝဲန့ၣ်န့ၣ် ဟဲက့ၤလၢ နိၣ်ရှူၡၣ်န့ၣ်လီၤ. ထံကီၢ်ဖးဒိၣ်တဘ့ၣ်အိၣ်ဒီးအလီၢ်လၤစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. လီၤလးခွဲးယာ်ခဲလၢာ်ဟ့ၣ် သ့ၣ်နီၣ်ထီၣ်ယၤဒ်ယမ့ၢ် အခီပညီန့ၣ် ကစၢ်ယွၤကသ့ၣ်နီၣ်ထီၣ်က့ၤပှၤ ဒ်ပမ့ၢ်တၢ်အသိး ပမၤတၢ်အသိးအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်ကတိၤလၢညါန့ၣ် တၢ်ကီတၢ်ခဲဆၢန့ၣ် အိၣ်ဝဲဒၣ်လၢတၢ်အီၣ်တၢ်အီ, အခီပညီ နဖံးတၢ်မၤတၢ်ဒီး အခီပညီ တၢ်အီၣ်တၢ်အီဆၢန့ၣ် နတမၤန့ၢ်အီၤန့ၣ်လီၤ. အဃိသတးန့ၣ် food shortage အိၣ်ဝဲဒၣ် အခီပညီန့ၣ် ဘၣ်ပှ့ၤဘု ဒီးဘၣ်ပာ်လီၤအဟီၣ်ခိၣ် အခီပညီ တၢ်အီၣ်တၢ်အီ လၢဟံၣ်ဖိဃီဖိကအိၣ်အဂီၢ်န့ၣ် အဝဲဒၣ်ဘၣ်ပှ့ၤဘုဒီး ဘၣ်ဟ့ၣ်လီၤအဟီၣ်ခိၣ် ဒီးအဝဲန့ၣ် လၢခံတခါန့ၣ် လိၣ်ဘၣ်ဒၣ်လၢဘၣ်ဃ့လိာ်စ့ တၢ်အီၣ်တၢ်အီအဂီၢ်, ဒီးဘၣ်ဆါလီၤအဖိအလံၤသ့ၣ်တဖၣ် ဒ်သိးဘၣ်လဲၤကဲကုၢ်ဆၢန့ၣ်အိၣ်ဝဲဒၣ်. အဃိသတးန့ၣ်န့ၣ်ဒီး တၢ်ကီတၢ်ခဲသ့ၣ်တဖၣ်အိၣ်ဝဲအါမံၤလီၤ. အဝဲန့ၣ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဂီၢ်မုၢ်မၤ ပှၤဂီၢ်မုၢ်ဒီးပှၤအမါဆၢန့ၣ် ကိးပသူထီၣ် သွဲအ့ၣ် ဟီၣ်ဟ့ၣ် ယသိၣ်ဃီၣ်, အခီပညီန့ၣ် ဘၣ်ဟ့ၣ်သွဲ, ဘၣ်ဟ့ၣ်စ့အ့ၣ်, ဘၣ်ဟ့ၣ်လီၤဟီၣ်ခိၣ်အဃိသတးန့ၣ်ဒီး စီၤနဃ့မယၤန့ၣ်တဲဒၣ်လၢ ပှၤတဖၣ်န့ၣ် ယသိၣ်ဃီၣ်ဝဲဒၣ်သ့ၣ်တဖၣ်အံၤန့ၣ်လီၤ. ဂီၢ်မုၢ်မၤကိးပသူထီၣ် သွဲအ့ၣ်ဟီၣ်ဟ့ၣ် ယသိၣ်ဃီၣ်, အဆၢဖိ 1 ပလၢ 7 လီၤ. ဒီးပှၤဂီၢ်မုၢ်ဒီးအမါတဖၣ်ကိးပသူထီၣ်, အဒီပုၢ်ဝဲၢ်ပှၤယူဒၤဖိလီၤ. ဒီးပှၤအိၣ်ဝဲလၢအစံး, ပဖိခွါဒီးပဖိမုၣ်အါဂၤ, မ်ပဟ့ၣ်က့ၤတၢ် ဒ်သိးပကန့ၢ်ဘုဃု, ဒ်သိးပကအီၣ်ဒီးမူဒ်န့ၣ်တက့ၢ်. အခီပညီန့ၣ်န့ၣ် ကမၤန့ၢ်တၢ်အီၣ်တၢ်အီအဂီၢ် ကဘၣ်ဟ့ၣ်လီၤအဖိခွါဒ်သိးကအီၣ်ဝဲဒီးကမူဝဲလီၤ. အဝဲ food shortage န့ၣ်လီၤ. ဒီးပှၤအိၣ်ဝဲလၢအစံး, ပဟ့ၣ်ကီၤပဟီၣ်ခိၣ်အကဝီၤ ပတၤသၣ်အလီၢ် ပဟံၣ်တဖၣ် ဒ်သိးပပှ့ၤဘုဃုလၢတၢ်သၣ်ဝံၤလီၤဒိအဂီၢ်အဃိလီၤ. အဃိလီၤ ပှၤတနီၤနီၤဒ်ဒီးဘၣ်ပာ်လီၤဝဲဒၣ်န့ၣ်လီၤ, ဘၣ်ဟ့ၣ်လီၤဝဲဒၣ်အဘုဃုဟံၣ်ဃီ အဆၢဖိ 4 အံၤန့ၣ် ဒီးပှၤအိၣ်ဝဲလၢအစံးဝဲ, ပဟ့ၣ်ကီၤ ပဟီၣ်ခိၣ်တကဝီၤ ဒီးပတၤသၣ်အလီၢ်သတး ဒီးပလိၣ်လၢစီၤပၤ အသွဲအဂီၢ်လီၤ. အဃိသတးန့ၣ် စီၤပၤအသွဲန့ၣ် ပဘၣ်ဟ့ၣ်, အဃိသတးန့ၣ် တဘျီခီဒီးတၢ်ခိသွဲ နပၢ်အနံၣ်အါလီၤတဘျီ ထီၣ်တကလုာ်နၤအါကံ နမါတဘၣ်နဘၣ်ဆါလီၤဂ့ၤ နစံၣ်နဟီၣ်ခိၣ်ယဲဒ်စါနီၤ. ယဲၢ်ခါတခါန့ၣ် ဘၣ်ဆၣ်ဒီးခဲကနံၣ်အံၤ ပဖံးပညၣ်မ့ၢ်ပဒီပုၢ်ဝဲၢ်ဖံးညၣ်အသိး ဖိပလံၤဒ်ဖိလံၤအသိးန့ၣ်လီၤ. ဒီးကွၢ်ကွၢ်, ဒုးကဲပဖိမုၣ်ဒီးဖိခွါဒ်သိးအကမၤကုၢ်တၢ်မၤ, ဒီးပဖိမုၣ်တနီၤကဲလံလၢကုၢ်လံ, ဒီးပမၤတသ့ဘၣ်အဂ့ၢ်ဒ်အံၤ, ပှၤဂၤအိၣ်ဒီးပဟီၣ်ခိၣ်အကဝီၤဒီးတၢ်သၣ်အလီၢ်လီၤ. အဃိသတးန့ၣ်ဒီး ဖိပလံၤဆၢန့ၣ် ဘၣ်ကဲကုၢ်ကဲပှၤလၢပှၤဂၤအိၣ် ဘၣ်ဆၣ်မ့ၢ်န့ၣ်ဒီး ပမ့ၢ်ဒၣ်ပဒီပုၢ်ဝဲၢ်အဃိသတးဒီး အတွၵ်တဂီၤဘၣ်. အဆၢဖိ 6 န့ၣ် ဒီးတုၤယနၢ်ဟူတၢ်ကိးပသူထီၣ်ဒီးတၢ်ကတိၤတဖၣ်န့ၣ်ဒီး ယသးထီၣ်ဒိၣ်မးလီၤ. ဒီးယဆိကမိၣ်လီၤယသး, ယကသိၣ်ဃီၣ်ပှၤအိၣ်ဖျဲၣ်ပဒိၣ်, ဒီးပဒိၣ်တဖၣ်ဒီးစံးဘၣ်အီၤ, သုဃ့စ့အ့ၣ် တဂၤလၢအဒီပုၢ်ဝဲၢ် တဂၤလၢအဒီပုၢ်ဝဲၢ်လီၤ. ဒီးယပာ်တၢ်အိၣ်ဖှိၣ်ဖးဒိၣ်ထီဒါအီၤလီၤ. အဃိသတးန့ၣ် မ်ပှၤသုတဃ့စ့အ့ၣ်ယဲလၢအဒီပုၢ်ဝဲၢ်တဂ့ၤအဂီၢ်န့ၣ်နီၤ, အဝဲန့ၣ်တၢ်မၤလိတၢတမံၤ လၢအခီပညီန့ၣ်န့ၣ် internal problems န့ၣ်န့ၣ် အဝဲစီၤနဃ့မယၤဘၣ်မၤရှဲဝဲစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ်န့ၣ် ဟီၣ်ခိၣ်ဟံၣ်ဃီ ဘၣ်ဟ့ၣ်က့ၤ ပျံၤယွၤ အဲၣ်ဖီၣ် ကျဲအဂ့ၢ် အဃိသတးန့ၣ်န့ၣ်ဒီး စီၤနဃ့မယၤန့ၣ် မၤလိဝဲဒၣ်လၢပှၤကဘၣ်ဟ့ၣ်က့ၤ ဟီၣ်ခိၣ်ဟံၣ်ဧိၤဃီဧိၤ တၢ်ထူးတၢ်တီၤတၢ်ဖိတၢ်လံၤယဲန့ၣ်နီၤ, အဝဲန့ၣ်မ့ၢ်ဒၣ်တၢ်ပျံၤယွၤ, ပကပျံၤယွၤ ဒီးပကအဲၣ်ဖီၣ် ပှၤဖှီၣ်ယာ်ဖိ ဒီးပကလဲၤတၢ်လၢကျဲအဂ့ၤန့ၣ်လီၤ. အဝဲဆၢဖိ 8 ပတုၤလၢ 11 လီၤ. ဒီးယစံးဘၣ်အီၤ, ပဝဲဒၣ်ဖဲပသ့ဒီးပှ့ၤက့ၤပဒီပုၢ်ဝဲၢ် ဒီးပှၤယူဒၤဖိလၢဘၣ်တၢ်ဆါကွံာ်အီၤလၢပှၤကလုာ်တဖၣ်, ဒီးသုကဆါကွံာ်သုဒီပုၢ်ဝဲၢ်စ့ၢ်ကီးဧါ. အခီပညီန့ၣ်န့ၣ် အခီပညီစီၤနဃ့မယၤဒ်ဒီး ဒီပုၢ်ဝဲၢ်လၢဘၣ်တၢ်ဆါကွံာ်အီၤလၢပှၤကလုာ်န့ၣ် ဝ့ၤက့ၤန့ၣ်နီၤ, အခဲအံၤပှၤယူဒၤဖိန့ၣ် ကဆါကွံာ်ပှၤယူဒၤဖိလၢပှၤကလုာ်အဂၤဒီး ဒီးပှၤကဘၣ်တၢ်ဆါကွံာ်အီၤလၢပှၤဂၤ, ဒီးအဝဲသ့ၣ်အိၣ်ဘီၣ်ကလာ်ဒီး တထံၣ်န့ၢ်ဘၣ်တၢ်ကတိၤဘၣ်. အဝဲတဲဒ်န့ၣ်ဒီး ပှၤစံးဆၢတဘၣ်နီၤ. အဆၢဖိ 9 န့ၣ် ဒီးယစံး, တၢ်လၢသုမၤန့ၣ်တဂ့ၤဘၣ်. သုဂ့ၤလဲၤတၢ်လၢတၢ်ပျံၤယွၤအပူၤလၢပှၤကလုာ်တဖၣ်ဒီးပဒုၣ်ပဒါအတၢ်ဒုၣ်ဒွဲၣ်အဃိတမ့ၢ်ဘၣ်. ဒီးယဲဒၣ်ဒီးယဒီပုၢ်ဝဲၢ်ဒီးယခ့တပှၤတဖၣ် ဃ့စ့ၢ်ကီးအီၤလၢစ့, ဒီးဘုဧိၤဟုဧိၤသ့လီၤ. လဲၤသဒၣ်တၢ်ဃ့စ့အ့ၣ်န့ၣ်တက့ၢ်. လၢမုၢ်မဆါတနံၤဟ့ၣ်က့ၤအီၤလၢအဟီၣ်ခိၣ်ကဝီၤ, အဃိသတးန့ၣ် ပှၤဘၣ်ဖှီၣ်ဘၣ်ယာ်ဘၣ်ကီဘၣ်ခဲ အီၣ်တအိၣ်အီတအိၣ် ဆံးတအိၣ်ဃီတအိၣ်ဆၢန့ၣ်ဒီး ဟ့ၣ်က့ၤအီၤလၢအဟီၣ်ခိၣ်ကဝီၤဒီးအစပံးထံအလီၢ်, အသ့ၣ်စါယ့အလီၢ်, ဒီးအဟံၣ်ဃီတက့ၢ်. ဒီးကျိၣ်ဧိၤစ့ဧိၤဒီးဘုဧိၤဟုဧိၤဒီးစပံးထံ, ဒီးသိလၢသုမၤန့ၢ်လၢအီၤန့ၣ် ဟ့ၣ်က့ၤအီၤလၢအပူ 101 ပူတက့ၢ်, တပူတက့ၢ်. အဃိသတးန့ၣ် ဒီးစီၤနဃ့ယၤမၤလိာ်လၢပှၤကဟ့ၣ်က့ၤတၢ် လၢဒီပုၢ်ဝဲၢ်ပှၤဘၣ်ဖှီၣ်ဘၣ်ယာ်ဘၣ်ကီဘၣ်ခဲသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ပဒိၣ်ဒုးဆိၣ်ပတြၢၤယွၤ, အဃိသတးန့ၣ် ပဒိၣ်ပပှၢ်သ့ၣ်တဖၣ်န့ၣ် ဘၣ်တၢ်ဒုးဆိၣ်လီၤသးလၢ အခီပညီကဟ့ၣ်က့ၤတၢ်, ကဟ့ၣ်က့ၤတၢ်ဒီး အဝဲသ့ၣ်စံးထီၣ်ပတြၢၤကစၢ်ယွၤလီၤ. 12 တအီၤယွၤအဂီၢ်မး, အဃိသတးန့ၣ် စီၤနဃ့မယၤဒ်ဒီး ဘၣ်တၢ်ဃုထၢထီၣ်ပဒိၣ်ဖးဒိၣ်တဂၤလၢအနံၣ် 12 နံၣ်အတီၢ်ပူၤန့ၣ်န့ၣ် အဝဲဒၣ်တအီၤ အခီပညီန့ၣ် အဘူးအလဲဘၣ် အဝဲဟ့ၣ်လီၤလၢကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 12 ပလၢ 14 လီၤ. ဒီးပှၤတဖၣ်န့ၣ်စံးဝဲဒၣ် ပကဟ့ၣ်က့ၤအီၤလီၤ. အဃိသတးန့ၣ် ပဒိၣ်ပပှၢ်ပှၤလၢဟံးန့ၢ် တၢ်ဃ့သွဲ စ့အ့ၣ် ဆၢန့ၣ်တဲ ပကဟ့ၣ်က့ၤဒီး ပတဃ့လၢၤဘၣ်အီၤလၢတၢ်နီတမံၤဘၣ်. ပကမၤဒ်နစံးအသိးန့ၣ်လီၤ. ဒီးယကိးန့ၢ်ပှၤလုၢ်တၢ်အဒိၣ်, ဒီးယဒုးဆိၣ်အီၤ လၢအကမၤတၢ်ဒ်တၢ်ကတိၤတထံၣ်အသိးန့ၣ်လီၤ. အဃိသတးန့ၣ်ဒီး ပှၤကဆိၣ်လီၤအသး လၢကဟ့ၣ်က့ၤတၢ်လၢအဒိးန့ၢ်လၢပှၤဖှီၣ်ဖိယာ်ဖိအအိၣ်ဒီး အဝဲန့ၣ်ပှၤလုၢ်တၢ်အဒိၣ်ဆၢဘၣ်မၤနီၣ်ဘၣ်ဃးန့ၣ်လီၤ. ဒီးယတူၢ်ယကူသိၣ်လၢယဟုလၢ်, ဒီးယစံး, ပှၤလၢအတတိၤဘၣ်တၢ်ကတိၤပာ်အံၤ တဂၤလၢ်လၢ်န့ၣ် မ်ယွၤတြူာ်ကွံာ်အီၤဒ်န့ၣ်အသိးလၢအဟံၣ်, ဒီးလၢအတၢ်မၤကိးမံၤဒဲးန့ၣ်တက့ၢ်. မ်အဘၣ်တၢ်တြူာ်ကွံာ်အီၤ, ဒီးအိၣ်ကလီဒ်န့ၣ်အသိးတက့ၢ်. ဒီးပှၤအိၣ်ဖှိၣ်ဖိခဲလၢာ်စံးအၤမ့ၣ်, ဒီးစံးထီၣ်ပတြၢၤယွၤ, ဒီးပှၤဂီၢ်မုၢ်မၤဝဲဒ် တၢ်ကတိၤအသိးန့ၣ်လီၤ. လၢန့ၣ်အမဲာ်ညါ လၢမုၢ်တနံၤလၢတၢ်ပာ်ယၤလၢပဒိၣ်ဖးဒိၣ်လၢကီၢ်ယူဒၤအပူၤ, လၢစီၤပၤအတၤၡၡတၤ အနံၣ်ပှဲၤထီၣ် 20 နံၣ်တုၤလၢအနံၣ်ပှဲၤထီၣ် 32 နံၣ်တုၤ 12 နံၣ်အတီၢ်ပူၤ, ယဲဒၣ်ဒီးယဒီပုၢ်ဝဲၢ်တအီၣ်ဘၣ်ပဒိၣ်ဖးဒိၣ်အတၢ်အီၣ်ဘၣ်. အခီပညီန့ၣ် အဝဲမၤတၢ်လၢ 12 နံၣ်အပူၤန့ၣ် တဟံးန့ၢ်တၢ်ခွဲးတၢ်ယာ်လၢဒ်အမ့ၢ်ပဒိၣ်ဖးဒိၣ်တဂၤအသိးအံၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိတမံၤ ယဂီၢ်တနံၤ ဂီၤဖံးသိ ဒုးအီၤမၤဆူၣ်ပျံၤယွၤအဃိလီၤ. အခီပညီန့ၣ် လၢအဝဲအဂီၢ်န့ၣ် တနံၤတနံၤန့ၣ် ပှၤဟ့ၣ်အီၤတၢ်ခွဲးတၢ်ယာ်လၢကအီၣ်တၢ်လၢဂီၤဖံးအဂီၢ် သိအဂီၢ် နီၢ်တၢ်အီၣ်တၢ်အီ ဒီးလၢစပံးထံအဂီၢ် ဘၣ်ဆၣ်က့န့ၣ်ဒီး တၢ်ဝဲခဲလၢာ်ခဲဆ့န့ၣ် အဝဲဒၣ်ဒုးအီၣ်ဒုးအီပှၤဂီၢ် ပှၤဂုၤပှၤဂၤသ့ၣ်တဖၣ်န့ၣ်နီၢ် အဝဲဒၣ်ဒုးအီၤမၤဆူၣ် မၤတၢ်ဆူၣ်ဆူၣ်လၢအပျံၤကစၢ်ယွၤအဃိအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 15 ပလၢ 19 လီၤ. မ့မ့ၢ်ပဒိၣ်ဖးဒိၣ်လၢအိၣ်ဝဲလၢယမဲာ်ညါတဖၣ်န့ၣ် ဃၢဝဲလၢပှၤဂီၢ်မုၢ်အဂီၢ်လၢ စ့ၡက့လး 40 အမဲာ်ညါန့ၣ် အဝဲတၢ်ခိတၢ်သွဲယဲန့ၣ်လီၤ. ဟံးန့ၢ်ကိၣ်ဒီးစပံးထံလၢအီၤ ဒီးအခ့အပှၤတဖၣ်ဒၣ်လဲာ် ပၢပှၤဂီၢ်မုၢ်လီၤ. အခီပညီန့ၣ် စီၤပၤပဒိၣ်ဆဲန့ၣ် အဝဲအခ့အပှၤယဲန့ၣ် အနၢ်ပၠးလၢ အခီပညီပှၤဂီၢ်မုၢ်အဖီခိၣ်န့ၣ်လီၤ. ဟံးန့ၢ်ကိၣ်ဒီးစပံးထံအီၤလီၤ. ဒီးအခ့အပှၤတဖၣ်ဒၣ်လဲာ်ပၢပှၤဂီၢ်မုၢ်လီၤ. မ့မ့ၢ်ယဲဒၣ်အံၤ ယတမၤဘၣ်ဒ်န့ၣ်ဘၣ် လၢတၢ်ပျံၤယွၤအဃိလီၤ. ဒီးယမၤဆူၣ်ဆူၣ်စ့ၢ်ကီး လၢတၢ်ခိၣ်ဒူအံၤအတၢ်မၤ ဒီးပတပှ့ၤဘၣ်ဟီၣ်ခိၣ်ဘၣ်. အခီပညီန့ၣ်န့ၣ် ပမ့ၢ်ပှ့ၤဟီၣ်ခိၣ်ကပံာ်ဒီး တၢ်လီၢ်တၢ်ကျဲန့ၣ်အိၣ်လီၤ ပတပှ့ၤဘၣ်. ဒီးယခ့ယပှၤခဲလၢာ် အိၣ်ဖှိၣ်ဖဲန့ၣ် လၢတၢ်မၤအအိၣ်လီၤ. ဒီးလၢပှၤလၢအဟဲဆူပအိၣ် လၢပှၤကလုာ်တဖၣ်လၢအိၣ်ဝးတရံးပှၤအကျါအမဲာ်ညါ ပှၤယူဒၤဖိ ဒီးပဒိၣ်ဖးဒိၣ်တဖၣ် အီၣ်ဝဲလၢစီၤနီခိၣ် 150 လီၤ. အခီပညီန့ၣ်န့ၣ် လၢပပှၤမၤသကိးတၢ်အကျါဆဲန့ၣ် ပှၤအီၣ်တၢ်လၢယတၢ်အီၣ်န့ၣ်လီၤ. စီၤနီခိၣ် 150 လီၤ. ဒီးတၢ်လၢအကတဲာ်ကတီၤအသးလၢယဂီၢ်လၢတနံၤအဂီၢ်တနံၤအဂီၢ်န့ၣ် မ့ၢ်ဂီၤဖံးတဒု အဝဲအံၤန့ၣ်န့ၣ် လၢအဝဲအဂီၢ် တနံၤတနံၤတၢ်ခွဲးတၢ်ယာ်လၢပှၤကဘၣ်ကတဲာ်ကတီၤန့ၢ်အီၤဒ်စီၤပၤ အခီပညီန့ၣ် အပဒိၣ်ဖးဒိၣ်တဂၤအသိးန့ၣ်န့ၣ် ဂီၤဖံးတဒု သိအဂ့ၢ်ဃုဒု ဒီးပှၤကတဲာ်ကတီၤဆီတဖၣ်လၢယဂီၢ် ဒီးဆံဆဲၣ်နံၣ်တဘျီန့ၣ် အဝဲဆံဆဲၣ်နံၣ်တဘျီန့ၣ် စပံးထံကလုာ်ကလုာ်လၢအါလီၤ. ဒီးလၢတၢ်ခဲလၢာ်အဂီၢ်န့ၣ် ယတဃ့ဘၣ် ပဒိၣ်ဖးဒိၣ်အတၢ်အီၣ်ဘၣ်အဂ့ၢ်ဒ်အံၤ, တၢ်မၤန့ၣ်ဃၢဝဲလၢပှၤဂီၢ်မုၢ်အလိၤလီၤ. အဃိသတးန့ၣ်ဒီး နမ့ၢ်ဃ့လၢပဒိၣ်ဖးဒိၣ်ဒီး ပဒိၣ်ဖးဒိၣ်အီၤန့ၣ် အဝဲဒၣ်ကမၢဒၣ်ပှၤဂီၢ်မုၢ်ဆၢကဟ့ၣ်ထီၣ်တၢ်လီၤ. အဃိသတးန့ၣ် ပှၤဂီၢ်မုၢ်ဆၢဘၣ်ဟ့ၣ်တၢ်န့ၣ် ဃၢဝဲဒိၣ်မးအဃိသတးန့ၣ်ဒီး သးတဃ့တၢ်ခွဲးတၢ်ယာ်နီတမံၤဘၣ်. ယကစၢ်ဧၢ, သ့ၣ်နီၣ်ထီၣ်က့ၤယၤလၢတၢ်ဂ့ၤအဂီၢ်, ဒ်ကယဲၢ်တၢ်လၢယပှၤဂီၢ်မုၢ်အသိးန့ၣ်တက့ၢ်. ဒီးတၢ်လၢယမၤယပှၤဂီၢ်မုၢ်အသိးန့ၣ်တက့ၢ်. ဒ်ယမၤတၢ်ဆူၣ်ဆူၣ်အသိးန့ၣ် အိၣ်ဒၣ်ကစၢ်ယွၤကသ့ၣ်နီၣ်ထီၣ်က့ၤယၤလီၤ. လၢယဂီၢ်ဒၣ်ယဲဒ်ဒီး ယမၤတၢ်လၢာ်ဂံၢ်လၢာ်ဘါ generosity န့ၣ်လီၤ. အဝဲသူၣ်အိၣ်သးအိၣ်တၢ်အါမးလၢတၢ်ဖံးတၢ်မၤအပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲး ဒီးပကမၤတၢ်လၢတၢ်သူၣ်အိၣ်သးအိၣ်သူၣ်ဆူၣ်သးဆူၣ်ဒီး ပကဟ့ၣ်တၢ် ဒီးပကမၤစၢၤတၢ်ဒီးပသုတကဲထီၣ်တၢ်ဃၢတၢ်စုၣ်လၢပှၤဂၤအလိၤတဂ့ၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်စီဆှံဧၢ, ပစံးဘျုးက့ၤနၤလီၤ. ဒီးကစၢ်ယွၤဆိၣ်ဂ့ၤပှၤ, ဒီးပဘၣ်ဆိၣ်ဂ့ၤဆိၣ်ဝါလၢကျဲအါမံၤလီၤ. ဒ်ပဘၣ်ဆိၣ်ဂ့ၤအသိးန့ၣ်ဒီး ပကဲထီၣ်တၢ်ဆိၣ်ဂ့ၤ, ဒီးပသုတကဲထီၣ်တၢ်ဃၢတၢ်စုၣ်လၢပမူပဒါတၢ်ခွဲးတၢ်ယာ်လၢအိၣ်ဒီးပှၤအဃိတဂ့ၤ, လၢတၢ်စိတၢ်ကမီၤအဃိ, လၢတၢ်ဒုးတၢ်ယၤအဃိ, လၢတၢ်ဟ့ၣ်သွဲတၢ်ဃ့သွဲသ့ၣ်တဖၣ်အဃိ, သုတကဲထီၣ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် မုၢ်မဆါတနံၤ တၢ်အီၣ်ကျိၣ်စ့သ့ၣ်တဖၣ်အိၣ်အါမး, စီၤနဃ့မယၤဒ်ဒီး အဝဲဟ့ၣ်လီၤတၢ်ခွဲးတၢ်ယာ်သ့ၣ်တဖၣ်ခဲလၢာ်အသိးန့ၣ်ဒီး ပကမၤသကိးဒီးထံကီၢ်တဘ့ၣ် ကမူထီၣ်ဂဲၤထီၣ်လၢတၢ်တီတၢ်လိၤအဂီၢ်, ဒီးပှၤကလုာ်သ့ၣ်တဖၣ်ကမူထီၣ်ဂဲၤထီၣ်, ဒီးပသုတကွၢ်လီၤပသးတဂ့ၤဒီး ပကွၢ်တၢ်လၢထံကီၢ်အဂီၢ် ပှၤဖှီၣ်ဖိယာ်ဖိအဂီၢ် ယွၤအဘီအမုၢ်တၢ်သးခုကစီၣ်အဂီၢ်သ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်